สวัสดีครับ ဘၣ်ဟါလၢအဂ့ၤ တမုၢ်တကိး ကိးဒံကိးဂၤနီၤ. တနံၤညါခီန့ၣ် ယဟဲလၢ ယအဲၣ်ဒိးသးဘိဖးဒိၣ်တဂၤတဆံးဂီၢ်ဘၣ်နီၤ. ကဲတၢ်လဲၤမီတကါဟဲ ယဟဲထီၣ်ကန့ၢ်သၣ်မးနီၤ. ကန့ၢ်သၣ်အခါန့ၣ် မ့ၢ်ဘၣ်အီၣ်တဘၣ်အီၣ်သ့ၣ်ညါဒံးဘၣ်. အအံၤတၢ်တထူၣ်ဒုး အတၢ်ဒုးအိၣ်ကျါဒၣ်ယိာ် နဟဲဒ့ပဒိၣ် နဟဲဃီလဲၣ်န့ၣ် အဝဲဒၣ်အံၤအတၢ်ရၣ်နီၤ သးခိၣ်နီၤ ယကထီၣ်ကွၢ်နီၤ. အဝဲဒၣ် ပကတဲလီၤနီၤ အဘၣ်အီၣ်တဘၣ်အီၣ် ခိးကွၢ်လၢယကထီၣ်ဝဲကဒီး မ့ၢ်တဘၣ်ဒီး ပကလဲၤခိၣ်ခွဲးလီၤနီၤ. ဃုလၢဘၣ်အီၣ် ဘၣ်အီၣ်တဘူၣ်မး နတဲန့ၣ် အသၣ်ဒုးတပှၢ်ဒံးဘၣ်ခါ အသၣ်ကဘီၣ်ဒံးမး. ကဲမၤသးကဒုး ပကထီၣ်ဒီးကွၢ်တ့ၢ်နီၤ ခိးကွၢ်လၢထီၣ်ကွၢ်နီၤ. အဝဲဒၣ်ပှၤကညီဒ်သိးပှၤထီၣ်သ့ၣ် တဘၣ်လိၣ်ဘၣ် ပထီၣ်ဆံထၢၣ်ယါလီၤတကိးသ့ၣ်နီၤ. ထီၣ်ဆံထၢၣ်လီၤဝဲဒၣ်အံၤ ပှၤလၢအဘၣ်အီၣ်တဘၣ်အီၣ်တဘၣ် ပှၤဘၣ်ဒီးကဲထီၣ်တၢ်အဲၣ်ဘၣ် ဟဲထီၣ်တုၤလၢအခံမး အသၣ်ဘၣ်ဒးဃီလီၤ ကဲထီၣ်တၢ်အဲၣ်ဘၣ်. ကလဲၤကလီၤဒုး ပကလဲၤကွၢ်သ့ၣ်ညါနီၤ အထူၣ်အိၣ် အထူၣ်အိၣ်နီၤဒံးနီၤ လၢဘၣ်န့ၣ်နီၤ အိၣ်ဒီဒူၣ်ဒံး. ကဲ ယကစံၣ်လီၤဃာ်လီၤ အသၣ်တဘၣ်အီၣ်တၢ်ဟဲထီၣ်တုၤဖဲနကွၢ်ထီၣ် အိၣ်ဘံၣ်တအဲၣ်ယါန့ၣ်မးနီၤ ဘံၣ်တၢ်ပျးဒုးတကဲထီၣ်ဘၣ်. ဟါ ယတတဲဝဲ ယမ့ၢ်တဲန့ၣ် အကလဲၤဖးထီဒံး. အဘံၣ်တၢ် အဘံၣ်တၢ်လၢအလီၤအဲၣ် မ့ၢ်ကန့ၢ်လၢဝဲဒၣ်ဘံၣ်တၢ်တလီၤအဲၣ်ဘၣ်. အိၣ်န့ၣ်တၢ်လဲၤလဲၤဒီး ငါလံတကိးချံ ပှၤ မီၢ်တပိာ်ခိၣ်ဟးဂီၤဂၤလၢကျဲထံၣ်ဒီးအံၤတၢ်ခိၣ် လဲၤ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  ယက့ၤတုၤလီၤတဝီလံ ယဘၣ်ဟဲဖီၣ်ထီၣ်ပကၠိဂၤတဝီဒီး ဟဲထီၣ်ကွၢ်က့ၤတဝီဒီး ပှၤယသးလၢယဲလီၤ. OK OK ဝံၤလံဧါန့ၣ် ဝံၤလံ ကဲ ကဲထီၣ်ဆိ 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 မ့ၢ်ကမၤသးယါလဲၣ် ထီၣ်ဆိဒံး ထီၣ်ဆိဒံး ပှၤဃုဝဲဒၣ်ဒီး မီၢ်တပိာ်ကဲဘျီ ကဲထီၣ်ယၤန့ၣ် OK ကဲထီၣ်ဝဲဒံး OK ဒုးအီၣ်သ့ထီၣ်နီၤ အဝဲတၢ်တခိၣ်န့ၣ် ယကထီၣ်ဒံး အဝဲဒၣ်အီၣ်ကသ့ထီၣ်ယကွၢ်န့ၣ် ယကကျီလီၤကွၢ်ခဲအံၤ နအဲၣ်ကွၢ်နီၤ အီၣ်ကသ့ဧါသ့ဧါ နီၢ်ဝါဒိၣ် မ့ၢ် တန့ၢ်ခိၣ်န့ၣ် အဒိကိလိာ်ညါလၢ နထီၣ်ဃီဒီးညီသံလဲၣ်န့ၣ်ခိၣ် ဝါ ညီကၣ်က့ၤဆူၣ်မီၤန့ၢ်ချ့လီၤဝဲ နကျီလီၤဝဲဒီးညီယဲနီၤ ကဲအဲၣ်ထီၣ်ကွၢ်နီတကိးနီၤဟဲကီးနီၤ မ့ၢ် နမုၢ်ဂၤလဲၤလဲၣ် နမုၢ်ဂၤ အိၣ်ဖဲလဲၣ် အိၣ်တၢ်လဲၤလဲၤ ကစၢ် ကစၢ်ဘီထၢ အိၣ် တၢ်လဲၤလဲၤ တၢ်လဲၤလဲၤ အဝဲကတဲလဲၣ် ဘၣ်ဒီးအီၣ်ကသ့ထီၣ်နီၤ မ့ၢ် နကဲမ့ၢ်နမုၢ်ဂၤ အဲၣ်ကွၢ်ဒ် အဲၣ်လီၤဘူၣ်ယၤလီၤ တၢ်ဒိၣ်နီၤဝဲ ဟါ အဲၣ်လီၤဘူၣ်ဘၣ် ယတမ့ၢ်နအဲၣ်ဒၣ် နကန့ၢ်သၣ်လၢဝဲပဲၣ်န့ၣ်ဧါ ယမ့ၢ်နအဲၣ်လၢကန့ၢ်နီၢ်ကၢ် နကန့ၢ်သၣ်န့ၣ် အလီၤလၢလၢလံ အတမၤဃုာ်ဝဲတၢ်ပဲၣ်န့ၣ် အဘၣ်ယၤဘျဲလံ အလီၤလၢန့ၣ်ဒီး ဘၣ်လၢဘၣ်အဲၣ် ဝဲ တဲယၤန့ၣ်တဂ့ၤ ကန့ၢ်သၣ်လီၤဘျါလၢလီၤ န့ၣ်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  OK OK ကဲ နကဲအဲၣ်ကွၢ်တပဲၣ် အဲၣ်ကွၢ်ဒံး အဲၣ်ကွၢ်ဒံး မၤသးဒ်လဲၣ် ယဆိကမိၣ်ဒ်ကကဲထီၣ်မီၤတၢ်ခိၣ်အံၤ ဟါ ဖဲလဲၣ် အီၣ်သ့ အီၣ်သ့ အီၣ်သ့မ့ၢ်န့ၣ် အီၣ်သ့လံ အဝဲခဲကွၢ်ယၤန့ၣ်အီၣ် အဝဲဒၣ်အဝဲကကဲအမၤကီၢ်ပူၤ ကန့ၢ်သၣ်မၤဝဲကီၢ်ပူၤ နၢ်ဟူဘျီ ထံချီမ့ၤဧၢ တအ့ဝဲယၤဂ့ၤ အဒၢတဒၢဖဲဒီးတၢ် ကျီလီၤတဲ ပှၤက့ၤဒီဒၢယၤဖဲဃီဒီး ဘျၢဒီးကသၣ်ဃ့ဝံၤလဲၣ် နမ့ၢ်ကွၢ်ပူၤဒၢန့ၣ် ဘၣ်တမီလၢၤ တၢ်သ့ၣ်ဒၢဒၢ အဘၣ်တမီလၢၤ မၤသးဒ်လဲၣ် ယကမၤန့ၢ်ခါနီၤ အဝဲဒၣ်အကါခိၣ်န့ၣ် ပကိးလၢအဒ့ဖိဒိၣ်တမုာ်ဘၣ် ဘၣ်မနုၤဃိလဲၣ် အဝဲဒၣ်အတၢ်တဘၣ်အီၣ်ဂ့ၤဘၣ်မ့ၢ်ဧါ ပှၤဝဲ အဝဲမၤဖှိၣ်လံနီၤ နတဲဒုး တမီၢ်ဒုးအီၣ်သ့ထီၣ်တနီၤ ကတဲတတဲဃီဒုး မၤသး အဘီၣ်ဒုးအဘီၣ်ပျုၢ်ဖးဒိၣ်ကဲ ဘီၣ်ပျုၢ်နၤကသ့ၣ်ဒုး ဘၣ်ဖဲအီၣ်ဝံၤအမဲပှၤကလၢာ်ဒီးအီၣ် နအီၣ်သ့သ့ အဝဲကကဲဒၣ်မၤကီၢ်ပူၤမး တၢ်လၢတၢ်မၤကီၢ်ပူၤမ့ၢ် ပဝဲဒၣ်ပပၢ်တဘူၣ်ဘၣ် မ့မ့ၢ်ကွၢ်က့ၤလၢအသၣ်ဃီဒုး ယကအဲၣ်ဒ်ပဲၣ်ဒီး အီၣ်သ့မးန့ၣ် ဘၣ်ဖဲဝံၣ်ဖိလီၤ တဲတဲအါဂၤန့ၣ် အီၣ်ဝဲအါမံၤမး အီၣ်ဝဲဒၣ်မၤသးလၢအသၣ်ဘူးကပှၢ်ဒီးအီၣ်ဝံၤယဲ ယဲဒၣ်အသၣ်မ့ၢ်ပှၤအီၣ်မၤကီၢ်ပူၤ မ့မ့ၢ်ဝဲတမီၢ်ဒုးဘၣ်မဲလီၤအံၤန့ၣ်အံၤ တမီၢ်န့ၣ်အံၤ အဝဲဒၣ်ဘၣ်ဖဲဝံၣ်ပိၣ် တိၢ်လီၤလၢကဒီးအုတိၢ်လၢဘၣ်ဘၣ်န့ၣ် နဘျၢလီၤကွၢ်မ့ၢ်ခိၣ်ပြံ နကၠီလီၤအံၤဒီးအုတိၢ်ရဲၣ်, နဖီၣ်ထီၣ်ကျိၤနသ့လီၤမး, ဝံၣ်မးဝဲန့ၣ်, ဘၣ်လဲၣ်နန့ၢ်လဲၣ်, ဘၣ်လဲၣ်နန့ၢ်လဲၣ်, ပှၤနၤဒ် မ့မ့ၢ်လၢနကန့ၢ်သၣ်ပဲာ်ဒုးဖးယၤဘၣ်, လီၤလးဖးလဲၣ်ပဲာ်ဒုး, အဝဲန့ၣ် ပၢ်နၤန့ၣ်, နမၤနကိးမုၢ်နၤ, န့ၣ် အဝဲတဲဝဲ, ပှၤညီယၤန့ၣ်မၤဒၣ်ယဲန့ၣ်ယီၤ, မ့မ့ၢ် နတဲကနၣ်မုာ်မး, ပှၤညီတမီၢ်သီပှၤ ကမၤမၤတၢ်ကဒါယဲန့ၣ်လဲၣ်, မ့ၢ်ဝဲလဲၣ်, အဝဲလၢပှဲၤကိးသ့ၣ်ဧၢနီၤ, မ့ၢ်တဝံၣ်ဒီးဆိက့ဝဲဒ်ကဲကိးဒ် အဝဲတၢ်တခါ အကက့ၤဟ့ၣ်လီၤအီၣ်တကိးမးတဲဒၣ်, အတကိးမုၢ်လၢအဝဲဒၣ်ကတဲယၤလဲၣ် မၤသးယၢတယၢယၢ တကဲးကဲးအိၣ်ဂၤနီၤ, အဝဲကစၢ်မဲာ်ထံၣ်လီၤတဲန့ၣ် ကစၢ်ကဒုးဃၢ, နၤဒ်ယထံၣ်ဝဲဝဲဒၣ်ပတဲဒၣ်တဃၣ်လၢ်မး နၢ်ဟူဝဲဘၣ် ယဆိကမိၣ်န့ၣ်လီၤ, ဒီးပတဲလၢတဃၣ်လၢ်လီၤမး, မ့ၢ်လၢပမ့ၢ်တဲဘူးလၢအဒၢးကီးထံးဘၣ်ကကနၢ်ဟူဘျီဝဲသ့ၣ်, တနာ်က့သ့ၣ်တကိးသ့ၣ်နီၤ တနံၤညါဖဲဃုအီၣ်ကန့ၢ်သၣ်ဒီးပှၤ ပဟးက့ၤထံၣ်က့ၤဖဲယဲလီၤ တၢ်မ့ၢ်ထံၣ်လံမ့ၢ်ဖဲန့ၣ် တမၤတၢ်ပလဲၤကွၢ်ဆိသုညါပာ်ဒ်လၢ သ့ၣ်ညါအထိၣ်ဒီဒိၣ်နီၤ အသၣ်ဒုးအိၣ်ရၣ်, တၢ်မ့ၢ်သးအတဘၣ်အီၣ်ဒ်သိးတၢ်ခိၣ်ဒီး တၢ်ခိၣ်န့ၣ် ဘၣ်အီၣ်လံမ့ၢ် မ့ၢ်တဲတဲန့ၣ် အီၣ်သ့ထီၣ်ယၤန့ၣ်န့ၣ်မး, နသ့ၣ်ဒီးကၢ်လီၤ ပကက့ၤလီၤကွၢ်လၢန့ၣ်ကဲကီးနီၤ ဝဲဒၣ်ဟးက့ၤတုၤလၢဒၢးလံသ့ၣ်ညါနီၤ တကိးသ့ၣ်နီၤ အဝဲဒၣ်လဲၤဃုဒၣ်တနံၤညါဃီဒီး ကတဲလဲၣ် ပလဲၤဃုကန့ၢ်သၣ်ဃီလီၤမး, နသ့ၣ်ပန့ၢ်တအီၣ်ဂီၢ်ယဲနီၤ, ဖဲဒၣ်ပအီၣ်သ့ဒီးပကအီၣ်ဆိဘၣ်ယဲလီၤနီၤ, မ့မ့ၢ်တုၤန့ၣ်ခဲကိာ်ယဲဒုး အဝဲန့ၣ်အီၣ်ပပၢမ့ၢ်တုၤလၢတၢ်စူၤလီၤ, ပကတဲမးဖဲလဲၣ်လၢအဝဲဒၣ် 4 လါ 5 လါ, 5 လါ လၢထီၣ် 6 လါဘျီဒီး ပှၢ်အဝဲန့ၣ်ပှၢ်ထီၣ်လံသ့ၣ်ညါနီၤ, ကဲ တကိးသ့ၣ်နီၤ ကတဲမးက့ၤလၢကွၢ်တၢ်မူကိးဒံကွၢ် စံးဘျုးသုတလၢကၠီဘၣ် လၢတဟါညါဃီဒီးကတဲဘၣ်က့ၤဒီပုၢ်ဝဲၢ်ကိးဒံကွၢ်, အိၣ်မုာ်ဆိးပၢၤနီၤ, အိၣ်ဆူၣ်အိၣ်ချ့ကိးဒံကွၢ် ကူၣ်သ့ဖှၣ်မၤသ့အီၣ်လိာ်ကိးဒံကိးဂၤနီၤ bye.